စိချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2025 နံၣ် လါ February 6 သီနံၤ လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ တၢ်ဒုးမၤန့ၢ် မဲၢ်ဘြ့ခံ သုးတၢ်တိာ်ကူၣ်ကျၢၤခိၣ်သ့ၣ်သုးကလၢၤအပူၤ သုးကီၣ်ကးအပှၤသံဝဲ သုးခိၣ်ဒိၣ်ဖိတဂၤ, သုးခိၣ်စိတဂၤဃုာ်ဒီးသုးဖိ 29 ဂၤအသိး တၢ်မၤန့ၢ်စ့ၢ်ကီးကျိဖးဒိၣ်ကျိဖိ 42 ခိၣ်တၢ်ကစီၣ်, ကၠီၣ်တဲၣ်ပတုာ်ကွံာ်တၢ်ဆါလီၤရ့ၣ်နီၣ်သိဒီးလီမ့ၣ်အူအဃိ ဝ့ၢ်ရၤမတံကမျၢၢ်ဖိတဖၣ် ဘၣ်ရဲၣ်လီၤအသး ပှ့ၤရ့ၣ်နီၣ်သိလၢ ရ့ၣ်နီၣ်သိကျါအမဲာ်ညါတၢ်ကစီၣ်, ဝ့ၢ်တကူၣ်ကီၢ်ခီပူၤ လါယနူၤအါရံၤအပူၤ သးစၢ် 500 ဂၤဃၣ်ဃၣ် ဘၣ်တၢ်ဖီၣ်အီၤဝံၤ လၢသိလ့ၣ် bus အပူၤဒၣ်လဲာ် ထီၣ်ဖီၣ်ဝဲအိၣ်အဂ့ၢ်တၢ်ကစီၣ်ဒီး အမဲရကၤဟးထီၣ်ကွံာ်အဃိ WHO အစ့ပာ်ကီၤတနီၤ တၢ်ကမၤလီၤစှၤဝဲအိၣ်အဂ့ၢ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. 2025 နံၣ် လါ February 1 သီနံၤ မုၢ်ထူၣ် 11 နၣ်ရံၣ် 42 မံးနံးအဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တီခိၣ်ရိၣ်မဲ တၢ်ပၢၢ်ဆၢသုးပာ်ဖှိၣ်တဖၣ် တၢ်ဒုးမၤန့ၢ်ဝဲ သုးကီၣ်ကး မဲၢ်ဘြ့ခံသုးကလၢၤလၢအိၣ်ဖဲ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဒူသထူၣ်, ဘံလ့ကီၢ်ဆၣ်, မဲၢ်ဘြ့ခံကရူၢ်, မဲၢ်ဘြ့ခံသဝီကပၤအဂ့ၢ် KNU လီၢ်ခၢၣ်သးတၢ်ကစီၣ်ပာ်ဖျါဃာ်ဝဲန့ၣ်လီၤ. သုးကီၣ်ကးနီၣ်ဂံၢ် 8 ဒုးယၤရဲၣ်ကျဲၤတၢ်နဲၣ်လီၤဖီလာ် ဒုးယၤခိၣ် 2 သုးခိၣ်ဒိၣ်စိ သၢလွံၢ်ဒီး နီၣ်ဂံၢ် 4 ဝး 5 ခီၣ်ချ့သုးရ့ၣ်သုးရ့ၣ်ခိၣ် သုးခိၣ်ဒိၣ်ဂီၢ်ဂ့ၢ် စဲသူရထ့တဖၣ် တီခိၣ်ရိၣ်မဲဝဲ မဲၢ်ဘြ့ခံသုးကလၢၤအံၤန့ၣ်လီၤ. တၢ်ဒုးမၤန့ၢ်သုးကလၢၤအပူၤ သုးကီၣ်ကးအပှၤသုးခိၣ်ဒိၣ်ဖိတဂၤ, သုးခိၣ်စိတဂၤဃုာ်ဒီးသုးဖိ 29 ဂၤအသိး တၢ်ဖီၣ်န့ၢ်မူဒံးသုးခိၣ်စိတဂၤ, သုးဒ့သုးစကီၤတဂၤ, သုးစကီၤလွံၢ်ဂၤ, သုးစကီၤဖိယဲၢ်ဂၤ, သုးစကီၤပြံလွံၢ်ဂၤ, သုးဖိ 14 ဂၤဒီး တၢ်ဖီၣ်န့ၢ်အီၤအကျါ ဘၣ်ဒိဝဲ 13 ဂၤအဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲန့ၣ်လီၤ. တၢ်ဒုးအပူၤ တၢ်မၤန့ၢ်စ့ၢ်ကီးကျိဖးဒိၣ်ကျိဖိခဲလၢာ်ပာ်ဖှိၣ် 42 ခိၣ်အသိး တၢ်မၤန့ၢ်စ့ၢ်ကီး ကျိဖးဒိၣ်အဆၣ် 133 ဖျၢၣ်ဒီး ကျိဖိအဆၣ် 17264 ဖျၢၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး တၢ်ပၢၢ်ဆၢသုးပာ်ဖှိၣ်တပၤစ့ၢ်ကီး ဘၣ်သံဝဲသၢဂၤဒီး ဘၣ်ဒိဝဲ 33 ဂၤန့ၣ်လီၤ. တၢ်ဒုးအပူၤ သုးကီၣ်ကးတပၤ ဟဲခးဆၢတၢ်လၢ jet fighter 33 ဘျီဒီး Y12 တဘျီတကးဘၣ် နီၣ်ဂံၢ် 4 4 ခီၣ်ချ့သုးဝဲၤလီၢ်ခိၣ်သ့ၣ် စုထီၣ်ဖီလာ် နီၣ်ဂံၢ် 3 ခီၣ်ချ့သုးရ့ၣ်စ့ၢ်ကီး ခးဆၢတၢ်လၢကျိဖးဒိၣ်တဖၣ်အိၣ်ဝဲအဂ့ၢ် ပာ်ဖျါဃာ်ဝဲန့ၣ်လီၤ. တၢ်ထီၣ်ဒုးသုးကီၣ်ကး မဲၢ်ဘြ့ခံသုးတၢ်တိာ်ကူၣ်ကျၢၤသုးကလၢၤအဆၢကတီၢ်အပူၤ သုးကီၣ်ကးမၤဝဲကလံၤကျါတၢ်ဒုးတဖၣ်ဒီး ခးလီၤကျိဖးဒိၣ်တဖၣ်အဃိ ကီၢ်ရ့ၣ်ဒူသထူၣ် ဘံလ့ကီၢ်ဆၣ် သဝီ 19 ဖျၢၣ်အပူၤ လီၢ်ကဝီၤကမျၢၢ် 3986 ဂၤ ဘၣ်ဃ့ၢ်ပူၤဖျဲးသးအဂ့ၢ် KNU လီၢ်ခၢၣ်သးပာ်ဖျါဃာ်ဝဲန့ၣ်လီၤ. တၢ်လီၢ်ယဲၢ်လီၢ်လၢအဟ့ၣ်လီမ့ၣ်အူဆူ ကၠီၣ်တဲၣ်ပယီၤကီၢ်ဆၢ ကၠါဖၠၣ်တၢ်လံၣ်တၢ်လီကျိၣ်စ့တၢ်မၤလီၢ်တဖၣ်အပူၤ ကၠီၣ်တဲၣ်ပဒိၣ်ပတုာ်ကွံာ်တၢ်ဟ့ၣ်လီမ့ၣ်အူ internet ဒီးရ့ၣ်နီၣ်သိတဖၣ်ဖဲ လါ February 9 သီနံၤအဂ့ၢ် ကၠီၣ်တဲၣ်ဒီကလုာ်ဘံၣ်ဘၢကီၣ်ကး NSC ထုးထီၣ်ပာ်ဖျါဝဲဖဲမဟါနံၤန့ၣ်လီၤ. ကၠီၣ်တဲၣ်ပဒိၣ်ပတုာ်ကွံာ်တၢ်ဟ့ၣ်လီမ့ၣ်အူ internet ဒီးရ့ၣ်နီၣ်သိတဖၣ်အဃိ ဝ့ၢ်ရၤမတံကမျၢၢ်ဖိတဖၣ် အိၣ်ရဲၣ်လီၤအသး ပှ့ၤရ့ၣ်နီၣ်သိတဖၣ်လၢ တၢ်ဆါရ့ၣ်နီၣ်သိကျါတဖၣ်အမဲာ်ညါအါအါဂီၢ်ဂီၢ်အဂ့ၢ် တၢ်သ့ၣ်ညါဘၣ်လၢလီၢ်ကဝီၤဖိတဖၣ်အအိၣ်န့ၣ်လီၤ. တကးဘၣ် ခီဖျိကၠီၣ်တဲၣ်ပဒိၣ်ပတုာ်ကွံာ်တၢ်ဟ့ၣ်လီမ့ၣ်အူဆူ ရၤမတံကီၢ်ဆၣ်ဃိၣ်သၢဖျၢၣ်ဒီးတၢ်ဆံးလ့ဝ့ၢ်အဃိ ဝ့ၢ်ရၤမတံကမျၢၢ်ဖိတဖၣ် ဟးလူၤပှ့ၤဝဲ solar တဖၣ်ဒီး စဲးဘီဂာ်သူသိတဖၣ်အါအါဂီၢ်ဂီၢ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လီမ့ၣ်အူလၢကၠီၣ်တဲၣ်ဟ့ၣ်အီၤအံၤ တၢ်သူအီၤလၢ casino တၢ်မၤလီၢ်တဖၣ်တကးဘၣ် ကမျၢၢ်တၢ်ဆါဟံၣ်တဖၣ်, ဝဲၤကျိၤဝဲၤဒဲးတဖၣ်, စဲးဘီဂာ်တၢ်မၤလီၢ်တဖၣ်, ကဝီၤဒ့တဖၣ်ဒီး ဒူသဝီတနီၤအပူၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကၠီၣ်တဲၣ်ပဒိၣ်ပတုာ်ကွံာ်တၢ်ဟ့ၣ်လီမ့ၣ်အူန့ၣ် ခီဖျိလၢရၤမတံကီၢ်ဆၣ်ပူၤ ဖဲလါယနူၤအါရံၤ 3 သီအနံၤ တရူးမံၤဟူသၣ်ဖျါခွါဂဲၤဒိတဂၤ ဘၣ်တၢ်ကူလဲၤမၤကၤအီၤဝံၤအလီၢ်ခံ တရူးဟ့ၣ်ဆီၣ်သနံးကၠီၣ်တဲၣ်အဃိအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးကီၣ်ကးစုထီၣ်ဖီလာ် ကညီသုးခိၣ်ကီၢ်ဆၢ BGF သုးခိၣ်စီၤကၠံသူး ပၢဆှၢဃာ် ရွှေကုက္ကိုဝ့ၢ်သီဒီး ခဲက့ၤပၣ်အံၤ မံၤဟူသၣ်ဖျါဒ်တၢ်လီၢ်တဖၣ်လၢအကူလဲၤမၤကၤပှၤကညီတကးဘၣ် မံၤဟူသၣ်ဖျါစ့ၢ်ကီးဒီးလၢ တၢ်မၤအီၣ်တၢ်လံၣ်တၢ်လီကျိၣ်စ့တၢ်ဖံးတၢ်မၤ ကၠါဖၠၣ်ဒီး ကသံၣ်မူၤဘှီးတၢ်ဖံးတၢ်မၤအလီၢ်တဖၣ်အသိးအဂ့ၢ်န့ၣ်လီၤ. တၢ်ပတုာ်ကွံာ်လီမ့ၣ်အူအဃိ ကမျၢၢ်တၢ်ဆါဟံၣ်တဖၣ် ဝဲၤကျိၤဝဲၤဒဲးတဖၣ် စဲးဘီဂာ်တၢ်မၤလီၢ်တဖၣ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဘၣ်တၢ်ကီတၢ်ခဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လါ February 5 သီနံၤလၢ ကၠီၣ်တဲၣ်ကိတိာ်ခိၣ်ကျၢၢ်ခံ တၢ်ဒီသဒၢကိတိာ်ဒီး NSC တဖၣ်မၤဝဲတၢ်အိၣ်ဖှိၣ်ပူၤ ဆၢတဲာ်လီၤဝဲလၢကပတုာ်ကွံာ် တၢ်ဟ့ၣ်လီမ့ၣ်အူအဂ့ၢ် ကၠီၣ်တဲၣ်တၢ်ကစီၣ်သန့တဖၣ်ပာ်ဖျါဃာ်ဝဲန့ၣ်လီၤ. ဝ့ၢ်တကူၣ်ကီၢ်ခီကီၢ်ဆၣ်တဖၣ်အပူၤ သးစၢ်တဖၣ်သူၣ်ကီၣ်ကးဖီၣ်န့ၢ်ဆူၣ်အီၤဒီး လါယနူၤအါရံၤ 1 လါတီၢ်ပူၤန့ၣ် သးစၢ် 500 ဂၤဃၣ်ဃၣ် ဘၣ်တၢ်ဖီၣ်အီၤန့ၣ်လီၤ. လါယနူၤအါရံၤပူၤ ပှၤလၢဘၣ်တၢ်ဖီၣ်အီၤခဲလၢာ်အိၣ်ဝဲ 475 ဂၤဒီး ပှၤ 58 ဂၤဟဲက့ၤဟးထီၣ်ဝံၤ လၢအကျါ 17 ဂၤတခီ တပျဲဝဲဘၣ်ဒီး ဖီၣ်တ့ၢ်ကဒီးဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. အခဲအံၤ ပှၤလၢဘၣ်တၢ်ဖီၣ်အီၤတဖၣ်န့ၣ် တၢ်ဖီၣ်အီၤခီဖျိလၢဖးဖီမုၢ်စရီဒီး တၢ်ဘၣ်မၤသူၣ်တၢ်ဘျၢတဖၣ်အဖီခိၣ် ဘၣ်တၢ်ဖီၣ်အဝဲသ့ၣ်န့ၣ်လီၤ. သမံသမိးလီတဲစိဝံၤ ဖိသၣ်လၢဖီၣ်ဝဲစ့ၢ်ကီးအိၣ်ဝဲအဂ့ၢ် ပိာ်မုၣ်လၢအိၣ်ဖဲဝ့ၢ်တကူၣ်တဂၤတဲဝဲန့ၣ်လီၤ. ပှၤလၢဘၣ်တၢ်ဖီၣ်အကျါ 397 ဂၤန့ၣ် တၢ်ဖီၣ်ကဒီးအီၤဝံၤ ဟဲက့ၤဟးထီၣ်ဘၣ်လံဧါန့ၣ် တၢ်ဃုသ့ၣ်ညါတန့ၢ်ဒံးဘၣ်အဂ့ၢ် Rangoon Scout Network RSN အတၢ်ဃုသ့ၣ်ညါအဖီခိၣ် တၢ်သ့ၣ်ညါဘၣ်န့ၣ်လီၤ. ပှၤလၢထံၣ်ဝဲလၢကျဲမုၢ်ဖီခိၣ်ဒီး က့ၤဖီၣ်ဝဲအိၣ် 241 ဂၤဝံၤ လၢအကျါသၢဂၤတခီ ဃ့ၢ်ပူၤဖျဲးဝဲလီၤ. ပှၤလၢတၢ်သမံသမိးဖးဖီမုၢ်စရီဝံၤ ဘၣ်တၢ်က့ၤဖီၣ်အိၣ်ဝဲ 77 ဂၤ, ဟးထီၣ်ဟးလီၤလၢကျဲမုၢ်ဖီခိၣ်ကတီၢ် ဘၣ်တၢ်သမံသမိးဝံၤ ဘၣ်တၢ်က့ၤဖီၣ်အီၤ 58 ဂၤ, ပှၤလၢတၢ်လူၤဃုဖီၣ်အီၤလၢတၢ်အဲၣ်တၢ်ကျိၤအပူၤ ဘၣ်တၢ်ဖီၣ်အီၤ 51 ဂၤဒီး ပာ်ဃုာ်လၢတၢ်ဘၣ်ကဲသုးတၢ်ဘျၢအပူၤအဃိ ဘၣ်တၢ်ဖီၣ်အီၤ 48 ဂၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ထီထီၣ်အမံၤလၢတၢ်ပၢၢ်ဆၢသုးဖိဝံၤ ပှၤလၢဘၣ်တၢ်လူၤဖီၣ်အီၤအိၣ်ဝဲ 17 ဂၤ, တဲဝဲလၢပှၤထိၣ်ဟူးထိၣ်ဂဲၤတၢ်လၢ online ပူၤအဃိ ပှၤလၢဘၣ်တၢ်ဖီၣ်အီၤတဂၤဒီး ထီၣ်ဖီၣ်ဝဲလၢ YBS သိလ့ၣ်အဖီခိၣ်အိၣ်ဝဲ 24 ဂၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. အပူၤကွံာ်လါ ဖဲသၣ်လ့ၣ်တိအစံာ်လီၤန့ၣ် မ့ၢ် YBS သိလ့ၣ်အိၣ်ပတုာ်ဝံၤ သမံသမိးဝဲသးစၢ်တဖၣ်အတၢ်ဂီၤတၢ်ဖီၣ်တဖၣ်ဒီး က့ၤဖီၣ်ဝဲန့ၣ် ထံၣ်ဘၣ်လၢအမဲာ်အဂ့ၢ် သၣ်လ့ၣ်ပှၤလီၢ်ကဝီၤဖိတဂၤတဲဝဲန့ၣ်လီၤ. လၢတၢ်လူၤဖီၣ်သးစၢ်တဖၣ်အပူၤ သုးကီၣ်ကးအကရၢဖိတဖၣ်တကးဘၣ် သုးကီၣ်ကးဆူတဖၣ်လၢ်ပြၢပြးကရၢဖိတဖၣ်ဒီး ပှၤမၢဖိကရၢပာ်ဖှိၣ်တဖၣ်စ့ၢ်ကီး လူၤဖီၣ်တၢ်အိၣ်ဝဲဝံၤ ဝ့ၢ်တကူၣ်ကီၢ်ခီပူၤ ယၣ်က့ၤ, တၢ်မှံၤ, တီနကိကီၢ်ဆၣ်တဖၣ်အပူၤ လူၤဖီၣ်ဝဲတုၤလၢကျဲမုၢ်ခိၣ်ဒီးလၢ်ဖးထံကျါတဖၣ်အပူၤဒၣ်လဲာ်အိၣ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. လၢဟီၣ်ခိၣ်ဒီဖျၢၣ်ဆူၣ်ချ့ကရၢ WHO အပူၤ အမဲရကၤဟးထီၣ်ကွံာ်အဃိ ကရၢအ 2026-2027 နံၣ်အဂီၢ် စ့ပာ်ကီၢ်န့ၣ် တၢ်မၤလီၤစှၤအီၤ ဒီလၣ်အကကွဲၢ် 400 သ့အဂ့ၢ် မီၢ်သီမီၢ်လါဂံၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. အမဲရကၤန့ၣ် မ့ၢ်ဟီၣ်ခိၣ်ဒီဖျၢၣ်ကရၢအပှၤမၤစၢၤတၢ်လၢအဒိၣ်ကတၢၢ်တဂၤဝံၤ ဖဲလါယနူၤအါရံၤအပူၤ ပှၤလၢကဲထီၣ်ကီၢ်ခိၣ် Donald Trump ပဒိၣ်အစိၤ ဆဲးလီၤဝဲဆူမုၢ်ကျၢၢ်လၢကဟးထီၣ်လၢဟီၣ်ခိၣ်ဒီဖျၢၣ်ဆူၣ်ချ့ကရၢအပူၤန့ၣ်လီၤ. ကရၢစ့ပာ်ကီၢ်ဒီးတၢ်ဂ့ၢ်အဂၤအဂီၢ် မၤတၢ်အိၣ်ဖှိၣ်တတီၤဖဲ ကီၢ်စံၣ်စလၣ်ဝ့ၢ် Geneva အပူၤန့ၣ်လီၤ. ကရၢတၢ်ဖံးတၢ်မၤအဂီၢ် ခံနံၣ်တီၢ်ပူၤစ့ပာ်ကီၢ်န့ၣ် တၢ်အိၣ်ဖှိၣ်ပူၤဆၢနုာ်ဝဲလၢ ကမၤစှၤလီၤဝဲ 4.9 billion ဝံၤ အပူၤကွံာ်တယာ်ဃာ်ဝဲတခီမ့ၢ်ဝဲ ဒီလၣ် 5.3 billion န့ၣ်လီၤ. ပှၤမၤစၢၤဆီၣ်ထွဲကျိၣ်စ့အါကတၢၢ်ဟးထီၣ်လၢကရၢအပူၤအဃိ ကဖံးမၤတၢ်ဒ်ညီနုၢ်အသိး တမ့ၢ်ကသ့ဘၣ်အဂ့ၢ် ဟီၣ်ခိၣ်ဒီဖျၢၣ်ဆူၣ်ချ့ကရၢတဲဝဲန့ၣ်လီၤ. လၢကတီၢ်အံၤ တၢ်ပတုာ်ဃာ်တၢ်ကိးပဒိၣ်ပှၤမၤတၢ်ဖိအသီအဂီၢ် တၢ်ကဒီးတဲာ်ကွံာ် တၢ်လဲၤထီၣ်က့ၤလီၤအပှ့ၤကလ့ၤအဂီၢ်ဒီး တၢ်ကမၤစှၤလီၤတၢ်လၢာ်ဘူၣ်လၢာ်စ့ၤအဂီၢ် နဲၣ်လီၤဃာ်ပှၤဘၣ်မူဘၣ်ဒါတဖၣ်အဂ့ၢ် ဟီၣ်ခိၣ်ဒီဖျၢၣ်ဆူၣ်ချ့ကရၢ တဲတရီးတဲဝဲန့ၣ်လီၤ. အမဲရကၤဟးထီၣ်လၢဟီၣ်ခိၣ်ဒီဖျၢၣ်ဆူၣ်ချ့ကရၢအပူၤန့ၣ် ကဲထီၣ်တၢ်ဘၣ်ဒိဘၣ်ထံးလၢထံကီၢ်လၢဂုၤထီၣ်ပသီထီၣ်အဖၢမုၢ်တဖၣ်အပူၤ လၢတၢ်ဒုးလီၤပှီၢ်ကွံာ်တၢ်ဆါတၢ်ဘၣ်ကူဘၣ်ဂာ်တၢ်ဖံးတၢ်မၤဒီး တၢ်အိၣ်သးလၢအဂၤတဖၣ်အဃိ ဘၣ်ဒိဝဲကရၢတၢ်ဖံးတၢ်မၤတဖၣ်သ့အဂ့ၢ် တၢ်ဘၣ်ယိၣ်ဘၣ်ဘှီတဖၣ်အိၣ်ဝဲန့ၣ်လီၤ. Donald Trump န့ၣ် လၢကတီၢ်အံၤ ထံဂုၤကီၢ်ဂၤတၢ်ဆီၣ်ထွဲမၤစၢၤတဖၣ် ပတုာ်ကွံာ်ဝဲအသီ 90 ဝံၤ တၢ်ဟ့ၣ်တၢ်ဆီၣ်ထွဲမၤစၢၤတဖၣ်န့ၣ် ကက့ၤပဲာ်ထံနီၤဖးကဒါက့ၤဝဲအဂ့ၢ်တဲဝဲန့ၣ်လီၤ. ဒ်န့ၣ်အသိး လၢဟီၣ်ခိၣ်ဒီဖျၢၣ်ကိးမုၢ်နံၤဒဲး အမဲရကၤထံဂုၤကီၢ်ဂၤတၢ်ဂုၤထီၣ်ပသီထီၣ်ဝဲကျိၤလၢဟ့ၣ်ဆီၣ်ထွဲမၤစၢၤ ဒီလၣ်လၢအ billion တဖၣ်အံၤ တၢ်ကကးတံာ်ကွံာ်အီၤအဂီၢ် ဂဲၤလိာ်ဝဲအဂ့ၢ် ပဒိၣ်ကံၢ်စီဝဲၤကျိၤပှၤဘၣ်မူဘၣ်ဒါ Elon Musk ထုးထီၣ်ပာ်ဖျါဝဲန့ၣ်လီၤ.